နံၤဟါနၤလၢအဂ့ၤကိးဂၤဒဲး, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ, ကိးနီၢ်ဂၤဒဲးန့ၣ်မ့ၢ်ဝဲဒၣ်တၢ်လၢ ယအဲၣ်ဒိးဆၢဂ့ၤဆၢဝါ ဒီးဆၢမုၢ်လၢ်န့ၣ်လီၤ. အဝဲတဂီၤညါအံၤ တၢ်ကစီၣ်ဒုးဟးထီၣ်လၢမဟါတနံၤလံ, နာ်က့ဒီး အဝဲယတဲကီးတဂီၤညါအံၤလီၤ. အဝဲဘၣ်ဃးဒီး မြဝတီ အတၢ်ဂ့ၢ်, မြဝတီ အတၢ်ဂ့ၢ်လၢအဝဲ KNA ပှၤသံကွၢ်အီၤတၢ်ဂ့ၢ်တၢ်ကျိၤလၢအတဲဖျါထီၣ်ကွံာ်ဝဲဒၣ်န့ၣ်လီၤ. ဒီးတၢ်ကစီၣ်တခီန့ၣ် အဝဲယဟံးန့ၢ်အီၤဖဲ Irrawaddy News အပူၤ, ကွဲးဒၣ်ဖဲမဟါတနံၤလီၤ. မဟါတနံၤကဘၣ်ဖဲဟါလီၤခီ 4 နၣ်ရံၣ်ဖဲန့ၣ်, အဝဲကွဲးလီၤဒၣ်ဒ်လဲၣ်န့ၣ်, ဘၣ်ဃးလၢတၢ်ဒုးတၢ်ယၤလၢကကဲထီၣ်အသးလၢ မြဝတီ အပူၤ, တၢ်ကစီၣ်ဟးထီၣ်ဝဲဒၣ်လၢပယီၤကခးလီၤကရဲဒၣ် မြဝတီ မ့ၢ်ဂ့ၤ ကိကိၣ်မ့ၢ်ဂ့ၤန့ၣ်, အဝဲတၢ်ကစီၣ်ဟးထီၣ်ဒ်န့ၣ်လီၤ. ဘၣ်ဆၣ်သနာ်က့န့ၣ် လၢ ဧရာဝတီ တခီန့ၣ် အဝဲသံကွၢ်ဝဲဒၣ် အဝဲ KNA သုးခိၣ်ဖးဒိၣ်တဂၤ, သုးခိၣ် ချစ်သူ, သံကွၢ်ဒၣ်သုးခိၣ်ချစ်သူ, ပကိးလၢဖု ချစ်သူ ယ့, ဒီးပကိးလၢတံၤ ချစ်သူ ယ့, အဝဲ ပှၤသံကွၢ်အီၤန့ၣ် အဝဲတဲဝဲဒၣ်န့ၣ် တဲဝဲဖးသ့ၣ်ညါမး, တဲဝဲဒၣ်ဒ်လဲၣ်န့ၣ် ပှၤသံကွၢ်လၢခီပညီန့ၣ် ပှၤတဲဝဲလၢနဟံးန့ၢ်ဝဲဒၣ် လုံခြုံရေး လၢ မြဝတီ လီၤ. ဒီးခီပညီဒ်သိးတၢ်ဒုးတၢ်ယၤသုတကဲထီၣ်အသးတဂ့ၤအဂီၢ်န့ၣ် မ့ၢ်အဝဲ ခီပညီန့ၣ်အဲၣ်ဒိးတဲဒ်လဲၣ်မးနီၤ. နာ်က့န့ၣ် အဝဲတဲတၢ်ကတိၤန့ၣ်ရှဲလီၤ. ခီဖျိလၢ ထံရူၢ်ကီၢ်သဲးလၢကီၢ်ပယီၤဒီတဘ့ၣ်အတၢ်အိၣ်သးအဃိသတးန့ၣ်န့ၣ် တၢ်ဂ့ၢ်ဒုးအိၣ်တဘျုးကထၢညါမးနီၤ. အဃိသတးန့ၣ်န့ၣ် သးကတဲလၢ ခီပညီန့ၣ် ကီၢ်သူလ့ၤ, ကီၢ်သူလ့ၤ sorry, မြဝတီ န့ၣ် တၢ်ဒုးတကဲထီၣ်ဘၣ်ဒီး အဝဲန့ၣ်သးတအုၣ်ကီၤဘၣ်, ဒီးသးတဆၢတဲာ်စ့ၢ်ကီးဘၣ်မးနီၤ. သးတအုၣ်ကီၤဘၣ်ဒီးသးတဆၢတဲာ်စ့ၢ်ကီးဘၣ်. နာ်က့ဒီးတၢ်ဒုးကကဲထီၣ်လီၤန့ၣ် အဝဲသးတဲတဘၣ်စ့ၢ်ကီးဘၣ်မးနီၤ. အဝဲန့ၣ်ဟီဒီးကကွၢ်ဝဲဒၣ်လၢ တၢ်ဂ့ၢ်တၢ်ကျိၤအကလုာ်ကလုာ်အဖီခိၣ် န့ၣ်ပကတဲကအိၣ်ယါန့ၣ် အဝဲတဲဝဲခီဒုး မ့ၢ်မ့ၢ် ခီပညီန့ၣ် အဝဲ တၢ်ဒုးကကဲထီၣ်ဒီး တသ့ၣ်ညါလီၤတံၢ်ဘၣ်, တကဲထီၣ်ဒီး တသ့ၣ်ညါလီၤတံၢ်ဘၣ်. အဃိနၢ်ဂၢနၢ်ဖျါရှဲတခါလၢ ပယီၤမ့ၢ်မၤအီၤဒုးကမၤဝဲလီၤ. ဒီးဘၣ်သ့ၣ်သ့ၣ်လၢ ပှၤကညီမ့ၢ်လဲၤခးနၤဒုးကမၤဝဲယံၤလီၤ. ယအဲၣ်ဒိးတဲန့ၣ် တၢ်ဒုးကကဲထီၣ်န့ၣ်ခံပၤ, တၢတပၤန့ၣ် မ့ၢ်အိၣ်ဒၣ်အလုၢ်အဆိန့ၣ်ဒီး ပယီၤမ့ၢ်ထဲခးအီၤဒုးကအိၣ်ယါန့ၣ်, ဒီးမ့ၢ်အိၣ်ဒၣ်အလုၢ်အဆိဒ်န့ၣ်ဒီး ပကတဲလၢသုးပာ်ဖှိၣ်မ့ၢ်ဂ့ၤ KNLA မ့ၢ်သ့ၣ်တဖၣ်မ့ၢ်တလဲၤခးအီၤဒုး ဆိကမိၣ်သးလၢ ကအိၣ်ယါန့ၣ်မးနီၤ. အဝဲတၢ်ကတိၤအိၣ်ထီၣ်လၢ တၢ်ဒုးတၢ်ယၤကကဲထီၣ်လီၤန့ၣ် အဝဲကျဲခံပၤမး, မ့ၢ်လၢကခးဝဲဒၣ် မဟာမိတ်ဧါ ကခး SAC ဧါဒုး သ့ခံပၤလၢာ်မး. ဘၣ်ဆၣ်ဒီး မ့မ့ၢ်လၢအဝဲန့ၣ်န့ၣ် ပကတဲလၢ KNLA မ့ၢ်ဂ့ၤ KNDO မ့ၢ်ဂ့ၤ PDF မ့ၢ်ဂ့ၤန့ၣ် တဲဃာ်ဝဲတဘျီလံ တဲဃာ်ဝဲလၢတခးဝဲဘၣ် အိၣ်ဒၣ်ဘၣ်ကျိၤလီၤန့ၣ် အဝဲတၢ်ကစီၣ်အါထီၣ်ဒ်န့ၣ်. အဃိသတးန့ၣ် တုၤလၢခဲအံၤန့ၣ် တၢ်ကစီၣ်အါထီၣ်က့ၤဒ်န့ၣ်ဒီး အဝဲကဲထီၣ်တၢ်တခါလၢ ပကဘၣ်ကွၢ်ထံဆိကမိၣ်အီၤဆူမဲာ်ညါ ကွ့ၢ်ကွ့ၢ်မးနီၤ. အဝဲန့ၣ်တၢ်ဂ့ၢ်တၢ်ကျိၤန့ၣ် တခါလၢယအဲၣ်ဒိးပာ်ဖျါထီၣ် တၢ်ကစီၣ်န့ၣ် နမ့ၢ်လဲၤကွၢ်ဖဲ အလၢအပှဲၤပူၤန့ၣ် နလဲၤကွၢ်ဖဲအဝဲ ဧရာဝတီ အတၢ်ကစီၣ်န့ၣ်အိၣ်ဝဲဒၣ်န့ၣ်လီၤ. အဝဲန့ၣ်တၢ်ကစီၣ်တခါလၢယအဲၣ်ဒိးပာ်ဖျါ ဒီးခံခါတခါ တၢ်ကစီၣ်အီၤန့ၣ် ယဟံးန့ၢ်အီၤလၢအဝဲ RFA အပူၤ ကွဲးလီၤဝဲဒၣ် ဘၣ်ဃးဒီး မြဝတီ အတၢ်ဂ့ၢ်လီၤ. မြဝတီ အတၢ်ဂ့ၢ်တခါန့ၣ် ကဲထီၣ်ဝဲဒၣ် ပကတဲလၢ hot news အဝဲန့ၣ်န့ၣ် ကွဲးကဲထီၣ်ဒၣ်လဲာ်န့ၣ် အဝဲကွဲးဝဲဒၣ်ဒ်အံၤ, ခီဖျိလၢ BGF န့ၣ် တၢ်ကီတၢ်ခဲအိၣ်ဒီး KNA န့ၣ် တၢ်ကီတၢ်ခဲအိၣ်ဒီးအီၤခဲန့ၣ် ဒီဒူၣ်ဒီထၢအိၣ်စ့ၢ်ကီးဝဲဒၣ်. ဘၣ်မနုၤလဲၣ်န့ၣ် အဝဲန့ၣ်ပယီၤတနီၤနီၤ ဒီး ပကတဲလၢဟံၣ်ဒူၣ်ဃီထၢတနီၤနီၤ လၢအပာ်ဖှိၣ်မၤသကိးတ့ၢ်တၢ်လၢ BGF အဆၢကတီၢ်လၢအအိၣ်ဝဲဒၣ်လၢ ပကတဲလၢ မြဝတီ ဖဲန့ၣ်မ့ၢ်ဂ့ၤ တၢ်လီၢ်အဂၤမ့ၢ်ဂ့ၤတနီၤန့ၣ် ခီဖျိလၢ ပှၤတနီၤနီၤန့ၣ် အဝဲပှၤခီလဲသုးခိၣ် အဝဲန့ၣ်ပှၤတီခိၣ်ရိၣ်မဲ ပှၤဒူၣ်ပှၤထီသ့ၣ်တဖၣ် ဆီ ဆီတလဲဝဲဒၣ်ဆူအ BGF န့ၣ် အဝဲ KNA န့ၣ် အဝဲသ့ၣ်တဘၣ်သူၣ်ဘၣ်သးဘၣ် ဒီးကွၢ်ဟုၣ်ကွၢ်စူၣ်တၢ်လီၤ. ဘၣ်ဆၣ်သနာ်က့န့ၣ် ခီဖျိလၢ BGF န့ၣ် ဆီတလဲန့ၣ် ခီဖျိလၢခိၣ်နၢ်ဒိၣ်ထီသ့ၣ်တဖၣ်အါဂၤဒီး ရဲၣ်ကျဲၤဝဲ အဃိသတးန့ၣ်န့ၣ် ခိၣ်နၢ်လၢအဒိၣ်တနီၤနီၤ စှၤဂၤမ့ၢ်နီၤ, ဒီးအဝဲန့ၣ်ခိၣ်နၢ်လၢ ပကတဲတနီၤနီၤတဂၤဂၤ ဒီးအပျဲၢ်န့ၣ်တနီၤနီၤတဂၤဂၤန့ၣ် ခီပညီတအဲၣ်ဒိးပာ်ဖှိၣ်မၤသကိးတၢ်ဒီး KNA ဘၣ်အဃိသတးန့ၣ် ခဲအံၤန့ၣ်အိၣ်ဒၣ်တၢ်အကစၢ်ကျိၤ ဒီးကွၢ်ဝဲဒၣ်တၢ်ခွဲးတၢ်ယာ်န့ၣ် မ့ၢ်ဟူးဒီးတဘျီဃီန့ၣ် အဝဲပကတဲကပာ်ဖှိၣ်ဒီး SAC လီၤန့ၣ် အဝဲတၢ်ကစီၣ်န့ၣ်ဟးထီၣ်ဒ်န့ၣ်, ဒီးလၢနံၣ်အမဲာ်ညါဒ်သိးလၢမၠးဝတံၣ်အပူၤန့ၣ် ပှၤလၢအတကဲဝဲဒၣ် KNA ဘၣ်န့ၣ် အိၣ်ထီၣ်ဝဲဒၣ်အဃိသတးန့ၣ်န့ၣ် အိၣ်ထီၣ်ဝဲဒၣ်အဃိသတးန့ၣ်န့ၣ် အဝဲ ပကတဲလၢအခံဒူၣ်ခံခီဘၢၣ်စၢၤန့ၣ်န့ၣ် တၢ်ဘၣ်တဂံာ်တဂုာ်အိၣ်လီၤမ့ၢ်နီၤ. အဃိသတးန့ၣ် တၢ်ဘၣ်တဂံာ်တဂုာ်အိၣ်ဒ်န့ၣ်အဃိသတးန့ၣ်န့ၣ် ခဲအံၤန့ၣ် ဒ်သိးအဝဲတၢ်ကစီၣ် RFA ကွဲးအပူၤဃီန့ၣ် ပယီၤအသုးမ့ၢ်ဂ့ၤ အယဲၢ်မ့ၢ်ဂ့ၤန့ၣ် အိၣ်ဒၣ်လၢ ပကတဲအလီၢ်ကဝီၤပူၤ လၢမၠးဝတံၣ်သ့ၣ်တဖၣ်န့ၣ်လီၤမ့ၢ်နီၤ. အိၣ်ဝဲဒၣ်လၢအလီၢ်ကဝီၤပူၤဒ်န့ၣ်အဃိသတးန့ၣ်န့ၣ် အဝဲကဲထီၣ်ဝဲဒၣ် တၢ်တခါလၢ နာ်က့အီၤန့ၣ် ပှၤလဲၤကိးန့ၣ် အမ့ၢ်ထံအီၤန့ၣ် ကမ့ၢ်ဝဲဒၣ်ပကတဲ KNA အပှၤလၢအဖီလာ်ဒီးပယီၤ တဂၤဒ်စှၤဂၤန့ၣ် လဲၤကိးန့ၢ်ဝဲဘျီဒီး အဝဲ ပကတဲလၢ နာ်က့တမၢဝဲဒၣ်ဟးထီၣ်ဒ်တၢ်ချၢဘၣ်, တမၢဝဲဒၣ်အမၤဖျါသးဘၣ်မး, အဝဲသ့ၣ်တဖၣ်န့ၣ် အိၣ်တံၢ်ဒၣ်ဖဲတၢ်ပူၤန့ၣ်လီၤ. အဝဲတၢ်ကစီၣ်ဒ်ပာ်ဖျါန့ၣ် အိၣ်တံၢ်ဝဲဒၣ်န့ၣ် ခီပညီမ့ၢ်ဟးထီၣ်န့ၣ် ပှၤကသ့ၣ်ညါမ့ၢ်ဂ့ၤ, ပှၤကသ့ၣ်ညါအိၣ်လီၢ်အိၣ်လီၢ်ဆိမ့ၢ်ဂ့ၤ, တၢ်ဂ့ၢ်တၢ်ကျိၤဒ်ကဖျါထီၣ်ဝဲဒၣ် အကလုာ်ကလုာ်လီၤမ့ၢ်နီၤ. အဃိသတးန့ၣ် အဝဲတၢ်ကစီၣ်ဟးထီၣ်ဒ်န့ၣ်အဃိသတးန့ၣ် ယဆိကမိၣ်သးဒၣ်မ့ၢ်လီၤ. ဘၣ်ဆၣ်ဒီးလၢ RFA အပူၤဃီဒီး ဘၣ်ဃးလၢတၢ်ဂ့ၢ်ဝဲအံၤန့ၣ် အဝဲ ဆဲးကျၢကျဲးစၢး ဆဲးကျၢသံကွၢ်ဝဲဒၣ် စီၤမ့ထိမ့ၢ်ဂ့ၤ, ကျဲးစၢးဆဲးကျၢဝဲဒၣ်သံကွၢ်ဝဲဒၣ် သုးခိၣ်ဆံသူၣ်မ့ၢ်ဂ့ၤ, ကျဲးစၢးသံကွၢ်ဝဲဒၣ် BGF ပှၤဘၣ်မူဘၣ်ဒါဘၣ်ဆၣ်သနာ်က့န့ၣ် အဝဲဆဲးကျၢဝဲတန့ၢ်ဘၣ်မ့ၢ်နီၤ. အဝဲတၢ်ကစီၣ်ဒ်ပာ်ဖျါအီၤဒ်န့ၣ်, ဘၣ်ဆၣ်ဒီးလၢတၢ်ဂ့ၢ်ကီလၢ အဝဲန့ၣ် BGF ကဒဲကဒဲ KNA ကဒဲကဒဲဃီဒုးအိၣ်ဝဲဒၣ်တခါလၢ တနီၤနီၤန့ၣ် အဲၣ်ဒိးပီဒီး KNU, တနီၤနီၤန့ၣ် အဲၣ်ဒိးပီဒီး SAC တၢ်ဂ့ၢ်ကီန့ၣ်အဃိသတးဒီး အဝဲသ့ၣ်အီၤဒီးကဘၣ်ညံနဲၣ်က့ၤဝဲတဆီန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်ဒ်န့ၣ်လီၤ. ဒီးဆူမဲာ်ညါတခါ ယတၢ်ဂ့ၢ်တၢ်ကျိၤလၢယအဲၣ်ဒိးတဲဟီဒီးအဝဲ တၢ်ဂ့ၢ်တၢ်ကျိၤန့ၣ် ယဟံးန့ၢ်ဝဲဒၣ်လၢ ကိးပီအ channel အပူၤ, ယဟံးန့ၢ်လၢကိးပီအ channel အပူၤ, ကိးပီ channel အပူၤန့ၣ် ကွဲးလီၤဝဲဒ်လဲၣ်န့ၣ်, ကွဲးလီၤတမ့ၢ်ဘၣ်တၢ်ဟးန့ၢ်တၢ်ဂီၤမူ, ဖဲအပူၤကွံာ်မဟါကိၣ် ကလလတမ့ၢ်ဂ့ၤ, KNDF မ့ၢ်ဂ့ၤ, KA မ့ၢ်ဂ့ၤ, KNSO မ့ၢ်ဂ့ၤန့ၣ် အဝဲဖီၣ်န့ၢ်ဝဲဒၣ် ပယီၤ 50 ဘျဲၣ်တခါ, ပယီၤန့ၣ် ဟးထီၣ်ဝဲဒၣ်လၢ ပကတဲလဲၣ်န့ၣ်လၢ ဘီလခဲ ဒီးကဟဲလီၤဝဲဒၣ်ဆူဖးစီ အဆၢကတီၢ်န့ၣ် ဟဲဝဲဒၣ်ဒီး ပကတဲ အဝဲသုးပာ်ဖှိၣ်လၢ ကရံၣ်နံၣ်အသုးပာ်ဖှိၣ်ခဲလၢာ်သ့ၣ်တဖၣ်န့ၣ် သ့ၣ်ညါဆိဝဲဒၣ်တၢ်ဂ့ၢ်တၢ်ကျိၤဝဲန့ၣ် လီၤတံၢ်လီၤဆဲး, ဒီးသ့ၣ်ညါဆိဝဲဒၣ်တၢ်ဂ့ၢ်တၢ်ကျိၤဝဲန့ၣ်န့ၣ် တုၤလီၤထီၣ်ဘး, အဃိသတးန့ၣ်န့ၣ် သ့ၣ်ညါဆိဝဲဒၣ် တုၤလီၤထီၣ်ဘး, တုၤလီၤတီၤလီၤ, အဃိသတးန့ၣ်ဒီး ပကတဲလၢ သ့ၣ်ညါဆိဝဲဒၣ်တုၤလီၤတီၤလီၤအဃိသတးန့ၣ်န့ၣ် ပှၤသ့ၣ်ညါဝံၤဒီး ပှၤလဲၤခိးလီၤအခိၣ်ဒီး ပှၤခးအီၤလၢ ပကတဲလဲၣ်န့ၣ် အရှံၤလၢာ်, ဒီးယထံၣ်လၢပှၤဖီၣ်အီၤန့ၣ် အဝဲ ကလလတသုးခိၣ်တဂၤဆးဂီၤမ့ၢ်နီၤ, ဆးဂီၤသုးခိၣ်တဂၤပာ်ဖျါလီၤန့ၣ်, အဝဲန့ၣ်န့ၣ် ပယီၤန့ၣ်နီၢ်နီၢ်တခီန့ၣ် တမ့ၢ်လၢအဲၣ်ဒိးဟဲက့ၤမၤသကိးတၢ်ဘၣ်, နာ်က့မ့ၢ်လၢတသ့တဘၣ်လီၤ. နီၣ်ဂံၢ် 1 ထံၣ်နၤပှၤန့ၣ် ဟဲဝဲဒၣ် 109 ဂၤမး, ဒီးအဝဲန့ၣ် ဟဲဝဲဒၣ်န့ၣ် 109 ဂၤန့ၣ် ပှၤခးအီၤဒီး လီၤကရဲကွံာ်ဝဲဒၣ်ဒီး သံဝဲဒၣ်ဖဲန့ၣ် 50 ဘျဲၣ်, ဒီးပှၤဖီၣ်န့ၢ်မူဒံးအီၤန့ၣ် 50 ဘျဲၣ်ဒီး အဝဲန့ၣ်ဘၣ်ဒိဘၣ်ထံးခဲလၢာ်လီၤမ့ၢ်နီၤ. တၢ်စုကဝဲၤဒ်ပှၤမၤန့ၢ်အတၢ်ဒီဖုဒီဂီၢ်, တၢ်ဂ့ၢ်သ့ၣ်တဖၣ်န့ၣ်အဃိသတးန့ၣ်န့ၣ် အဝဲမ့ၢ်တၢ်တခါလၢလီၤဆိကမိၣ်လီၤ. ဒီးဆးဂီၤသုးခိၣ်န့ၣ်တဲဝဲဒၣ်လၢ ပှၤတဖုန့ၣ်တမ့ၢ်လၢအဲၣ်ဒိးဟဲက့ၤမၤသကိးအီၤဒီးပှၤဘၣ်, နမ့ၢ်လၢခီပညီန့ၣ် နီၣ်ဂံၢ် 1 ထံၣ် အပှၤဘၣ်ဒိဘၣ်ထံးအါ, နီၣ်ဂံၢ် 2 ထံၣ်ထံၣ် အကျိဆးဝးဆးလၢာ်, အဃိသတးန့ၣ်ဒီး အဝဲမ့ၢ်ဝဲဒၣ်တၢ်လၢ အဒုးသ့ၣ်ညါဝဲ, ဒီးမ့ၢ်ဝဲဒၣ်တၢ်လၢ အဝဲန့ၣ်အပာ် ပကတဲလဲၣ် မ့ၢ်ဝဲဒၣ်တၢ်လၢအဒုးသ့ၣ်ညါဝဲ, ဒီးမ့ၢ်ဝဲဒၣ်တၢ်လၢအတဲဖျါထီၣ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတဖၣ်လၢ ယအဲၣ်ဒိးတဲ ဒီးဒုးသ့ၣ်ညါသုလၢတနံၤညါန့ၣ်လီၤ. မ့ၢ်မၠၣ်ဝတံၣ်အတၢ်ဒုးတၢ်ယၤဒီးအဝဲန့ၣ် မ့မ့ၢ်လၢပယီၤလၢဟဲထီၣ်လၢကီၢ်ကရံၣ်အမ့ၢ်တၢ်မနုၤမ့ၢ်ခဲန့ၣ် တၢ်ဒုးတၢ်ယၤန့ၣ် ဆူၣ်ဝဲအဖၢလီၤမ့ၢ်နီၤ. ဒီးတကးဒံးဘၣ်န့ၣ် အဝဲ ကၠၢဖၠူၣ်စ့ကၠီ ဖဲမဟါတနံၤ ကွဲးဝဲဒၣ်လၢ 18 သီနံၤန့ၣ် ပယီၤအသုးဒီးတၢ်ဘၣ်ဒိဘၣ်ထံးအိၣ် နအဝဲအပှၤန့ၣ် ကၠၢဖၠူၣ်န့ၣ် အဝဲသံဝဲဒၣ်တဂၤ ဒီးဘၣ်ဒိဘၣ်ထံးဝဲဒၣ် လွံၢ်ဂၤန့ၣ်လီၤ. အဝဲတၢ်ကစီၣ်ဟးထီၣ်ဝဲဒၣ် မ့မ့ၢ်လၢပယီၤဒုးသံဒီးလီၤထွဲနီၤ. အဃိသတးန့ၣ်န့ၣ် လၢပယီၤဟဲဝဲဒၣ်လၢအရှ့ၣ်အဃိသတးန့ၣ် သးယဲၢ်ကါန့ၣ် တဲဝဲဒၣ်ကဟဲဒၣ်ဃိးခိၣ်ဒီးကါဂုၤဂၤန့ၣ်ဒီးဒီးထွဲ လၢတၢ်ဂ့ၢ်အဃိသတးန့ၣ်န့ၣ် ကီၢ်ကရံၣ်မၠိအပူၤန့ၣ် တနီၤနီၤန့ၣ် လၢအဝဲန့ၣ်န့ၣ် ကၠၢဖၠူၣ် ဟံးဃာ်ဝဲန့ၣ် အဝဲဘၣ်ဂုၤဂၤခံန့ၣ်အိၣ်စ့ၢ်ကီးန့ၣ်လီၤ. ဘၣ်ဆၣ်ဒီးအဝဲပယီၤန့ၣ် ကဆဲးထီၣ်ဆူ မၠၣ်ဝတံၣ်အဂီၢ်န့ၣ် တၢ်ကီတၢ်ခဲအိၣ်ကလီ နခဲန့ၣ် ကတုၤဒၣ်ကစၢၢ်ခီၣ်ထံးတနီၤ တတုၤတနီၤ ဒီးတနီၤနီၤဟီဒီးက့ၤကဒါကလံ ဟဲပှၤကအိၣ်လၢ 500 တဲဝဲ လၢကထိလၢ 500 လၢန့ၣ် 500 ဒီးတုၤလၢ 1000 မး ဘၣ်ဆၣ်သနာ်က့န့ၣ် ပှၤသံပှၤပှၢ် ပှၤဘၣ်ဒိဘၣ်ထံး နာ်က့အိၣ်အကလုာ် အိၣ်ကလီမ့ၢ်နီၤ. အဃိသတးန့ၣ် အဝဲပယီၤဟီလၢသံအါလီၤ တၢ်ပှၤခိးလီၤနခိၣ်ဒီးနဟဲဟီဒီး အဃိသတးန့ၣ် မ့ၢ်ဝဲဒၣ်တဂီၤညါအံၤ အဲၣ်ဒိးပာ်ဖျါန့ၢ်ဝဲဒၣ်ပုၢ်ဝဲၢ်ဒ့မုၣ်ဒ့ခွါ အတၢ်ကစီၣ်န့ၣ်လီၤ. မ်သုကအိၣ်ဆူၣ်အိၣ်ချ့ သုကပှဲၤဂံၢ်ပှဲၤဘါ ဒီးဆၢမုၢ်လၢ်လၢဆူမဲာ်ညါ ကနၢ်ဟူဘၣ်ဒ်သုကစီၣ် ကနၢ်ဟူဘၣ်လိာ်ကစီၣ် တဂၤဒီးတဂၤလၢအမုာ်န့ၣ် မ့ၢ်ဝဲဒၣ်တၢ်လၢ ယအဲၣ်ဒိးတဲ ဒီးယအဲၣ်ဒိးဆၢဂ့ၤဆၢဝါ ဒီးယအဲၣ်ဒိး ဒုးနၢ်ဟူန့ၣ်လီၤ. မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံထီဘိန့ၣ်တက့ၢ်. တၢ်ဘျုး.